ဃုဒီးစံးဘျုးဘၣ်ပဖိသ့ၣ်တဖၣ် ယွၤတၢ်ဘျုး ယွၤပၢၢ်စၢ်လၢမုၢ်ဂီၤတၢ်န့ၣ်လီၤ. တခါအံၤပှၤလၢပဘူၣ်ထီၣ်ဟဲဂီၤပတိၢ်မၤဘူၣ်ဒိၣ်န့ၣ် ပသရၣ်မုၣ်မ့ၢ်ထူန့ၣ်ဘၣ်, အဃိသတးဒီးပဃ့ဝံသးစူၤ ပဃ့ဘျုးဘၣ်, ဘျုးဘၣ်န့ၢ်ဘၣ်လၢ စံးဘျုးနၤလၢပပၢ်ကစၢ်ယွၤဧၢ, မုၢ်နံၤမုၢ်သီလၢပလဲၤခီဖျိသ့ၣ်တဖၣ်န့ၣ် မ့ၢ်ထဲလဲၣ်ပမ့ၢ်တၢ်ဆိၣ်ဂ့ၤလီၤ. ပဝဲဒၣ်သ့ၣ်တဖၣ်အံၤတဂၤလၢပလီၢ်ကနၣ်ဒၣ်ဝဲ ပလဲၤက့ၤပမၤမၤ ပကြၢးဒီးတၢ်ကီတၢ်ခဲ, ကစၢ်ဆိၣ်ဂ့ၤပှၤ, ကစၢ်ကတဲာ်ကတီၤသးလၢပဂီၢ်ထီဘိလီၤ. ဆၢကတီၢ်ခဲအံၤ ပပာ်ဖှိၣ်ဒီးပသးဒီးပဘူၣ်ထီၣ်ဘါထီၣ်ယွၤ, ဒီးခရံာ်စိစ့ၢ်ကီးတၢ်မၤဘူၣ်တဆံးတက့ၢ်လီၤ. တၢ်မၤဘူၣ်ဖိသ့ၣ်တဖၣ်အံၤ ကစၢ်ယွၤကမၤဆီထီၣ်ဒီးသူၣ်အီၤလၢနဂီၢ်န့ၣ် ဆိၣ်ဂ့ၤက့ၤ စံးဘျုးဟ့ၣ်တၢ်သ့ၣ်တဖၣ် မ့ၢ်ဂ့ၤ တဟ့ၣ်တၢ်မ့ၢ်ဂ့ၤ ခဲလၢာ်ကဘၣ်ဂဲၤဘၣ်ခိၣ်ဘၣ်ဆိၣ်ဂ့ၤ, ဒီးပကသ့ဟ့ၣ်တၢ်အဆူညါဟီ ပကသ့အါလီၤပသး နီၢ်ခိဒီးနီၢ်သးခံမံၤခံဆၢလၢကစၢ်ယွၤအပူၤန့ၣ်တက့ၢ်. ခီဖျိလၢခိၣ်သးဘိခရံာ်တၢ်ဃီဖိသ့ဒီးစံးဘျုးနၤလၢပပၢ်သးဘိစီဆှံယွၤဧၢ, အၤမ့ၣ်. တၢ်ဘျုးတၢ်ဖှိၣ် ကစၢ်ယွၤဧၢ, တူၢ်လိာ်ဘၣ်တၢ်မၤဘူၣ်တဖၣ်, နီၢ်ခိနီၢ်သး ကဟ့ၣ်လီၤနၤ, ပၢ်စီဆှံအိၣ်နဂီၢ်ခဲလၢာ်, ကစၢ်ဘၣ်ဘျုးကဒိၣ်ထီၣ်ဂီၤ, ဆိၣ်ဂ့ၤဒီးသူၣ်လၢအီၤတက့ၢ်. အၤမ့ၣ်. စံးဘျုးဘၣ်ပဖံဖု လၢမုၢ်ဂီၤန့ၣ်မး ပတမၤဘူၣ်လီၤ. နန့ၣ်ဒီးတဟါညါအံၤ ပှၤလၢပလူၤအီၣ်လူၤအီဘၣ်လၢ ပလူၤအီၣ်ထါ တၢ်ဆၢလၢပသရၣ်တၢ်တီကတီၢ်မးလီၤ. ခဲအံၤ ပကဟ့ၣ်လၢတၢ်ဆၢကတီၢ်လၢအစုပူၤ ပဖိဒီးထါသးဝံၣ်မ့ၢ်ဖးလံာ်စီဆှံန့ၣ် မ့ၢ်လၢစုပူၤလီၤ. ပစိၤန့ၣ် ပစံးဘျုးကစၢ်ယွၤဒိၣ်မးလီၤ. အနီၢ်ကီၢ်လၢ ယနီၢ်ကစၢ်ဒၣ်ယဲ ယတဂၤဖီခိၣ်လၢသုသ့ၣ်ညါလီၤ. ပှၤကညီလၢ ထီၣ်လံာ်စီဆှံကၠိတမုာ်ဘၣ်. ဒီးဝံၤဘျီဒီး ပမ့ၢ်ဘၣ်တဲန့ၣ် လဲၤတၢ်လၢကစၢ်ကျဲ မၤတၢ်လၢကစၢ်ကျဲမးနီၤ. နဟးနၢ်ဟူလၢသရၣ်သမါသ့ၣ်တဖၣ် အတၢ်ဟူးတၢ်ဂဲၤသ့ၣ်တဖၣ် အတၢ်စံးတၢ်ကတိၤသ့ၣ်တဖၣ် အဂ့ၤအိၣ်အအၢအိၣ်ဒီးဟံးန့ၢ်တၢ်သ့ၣ်တဖၣ်န့ၣ်လီၤ. လၢတၢ်နၢ်ဟူတၢ်ဒီးဖဲအံၤန့ၣ် ယအဲၣ်ဒိးဖးသကိးလံာ်စီဆှံ တဘျုးတီၤညါ ဘၣ်ဆၣ်သနာ်က့ဒီး ယကဖးထဲ အဆံးအစးလီၤ. အဆံးအစးလီၤ. ဖးထဲအဆံးအစးလီၤ. ဖဲအံၤန့ၣ် လံာ်ဒၤနံးယ့လးအဆၢဒိၣ် 2 ဆၢဖိ 14 တဲဘၣ်ပှၤဒ်လဲၣ်, တုၤနုၤဆူစီၤဒၤနံးယ့လးစံးဆၢစီၤပၤ အပှၤမၤသံတၢ်ဖိအခိၣ် စီၤအၤရယိး လၢအလဲၤထီၣ်မၤသံဘၤဘူၤလိၣ်အပှၤကူၣ်တၢ်သ့တဖၣ် အိၣ်ဒီးတၢ်ကူၣ်တၢ်ဆးဒီးတၢ်ကူၣ်သ့လီၤ. ဖဲအံၤန့ၣ် ပဘၣ်သ့ၣ်ညါလၢအိၣ်ဒီးတၢ်ကူၣ်တၢ်ဆးဒီးတၢ်ကူၣ်သ့လီၤ. အဝဲအံၤန့ၣ် ခဲကမးပကတဲအဂ့ၢ်အကျိၤန့ၣ်လီၤ. ပကသးဝံၣ် ထါသးဝံၣ်တယုၢ် 293, 293. ပှၤတဲလၢပှၤသးဝံၣ်ဘၣ်လံ အိၣ်ဒၣ်လီၤ. ယွၤအံးက့ၤကွၢ်က့ၤယၤ, ဒီးဒုၣ်ဒါယပျံၤယဲဧါ. မ့ၢ်ဘၣ်တၢ်ဘိးဘၣ်ဆၣ်, ဒီးပှၤမၤဆူၣ်ကိၣ်ပူၤယၤ. ပကတဲတ့ၢ်မး, ဒီးဖဲ ဒုၣ်ဒါမ့ၢ်ဝးတရံးယၤ, ယအိၣ်ဂၢၢ်ကျၢၤလၢယွၤ, အစုထွဲမ့ၢ်ဟံးဃာ်ယၤ, ယပျံၤတၢ်တသ့ဒံးဧါ. ယသးယၢၢ်ဧၢ, အိၣ်ဆိးသီ, သန့ၤနသးလၢယွၤ, တုၤမ့ၢ်နသးလီၤဘှါ, ဒီးနာ်က့ၤအတၢ်စံးပာ်, ကမၤဆူၣ်ထီၣ်နသး, ဒီးကမၤပှဲၤထီၣ်နသး. နမုၢ်နံၤန့ၣ် ကမၤထီကဟ့ၣ်လီၤနၤတၢ်မုာ်. အဝဲန့ၣ်အိၣ်ခံဆၢ ပကသးဝံၣ်. အံၤန့ၣ် တၢ်သးဝံၣ်တယုၢ်အံၤန့ၣ် ပကတဲတမံၤလၢ ယွၤမၤစၢၤပှၤသ့နီၤ တဲဝဲဒၣ်နီၤ. ပထံၣ်ဘၣ်လၢပှၤကညီသ့ၣ်တဖၣ်အတၢ်ကီတၢ်ခဲမ့ၢ်အိၣ်ထီၣ်တဘျီန့ၣ် အလဲၤဖဲလဲၣ်, အဝဲသ့ၣ်လဲၤဖဲလဲၣ် သုဆိကမိၣ်, ကလဲၤလၢသမူသကိးအိၣ်လီၤ အရူၢ်ကတၢၢ်, နောက်ဝံၤဘျီန့ၣ် ကလဲၤလၢ ကလဲၤတဲသကိးဝဲဒၣ်လၢပှၤလၢအမၤစၢၤအသ့တဂၤဖဲအကပိာ်ကပၤ. တနံၤညါအံၤန့ၣ် ပကမၤလိသကိးဘၣ်ဃးလၢတၢ်ဂ့ၢ်မိၢ်ပှၢ် အဒိၣ်ကတၢၢ်န့ၣ် ပကတဲတမံၤလၢ ဖဲတၢ်ကီတၢ်ခဲအခါ တၢ်ဂ့ၢ်မိၢ်ပှၢ်န့ၣ် တၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအကတီၢ်, တၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအကတီၢ်. ယထံၣ်ဘၣ်လံာ်စီဆှံအိၣ်တဘျုးတီၤ, အိၣ်တဘျုးတီၤညါ, သုမ့ၢ်ဖးတ့ၢ်ယၤလံာ်စီဆှံန့ၣ် ဂ့ၤစဲးဖိနီၤ. ပကတဲတမံၤဖဲအံၤန့ၣ် ပှၤအိၣ်ဝဲတဂၤ အကဲဝဲစီၤပၤ, အဝဲကဲစီၤပၤလၢအံၣ်စရ့လးအပူၤန့ၣ် ဖးဒိၣ်ညါ, ဒီးအဝဲပာ်အသးဒ်လဲၣ်, ဒ်အပၢ်လဲၤကျဲအသိးန့ၣ် အဝဲမၤဝဲဒ်လဲၣ်, မၤဝဲဒ်အပၢ်လဲၤကျဲအသိးလီၤ. လဲၤလုၢ်ထီၣ်တၢ် လၢတၢ်လုၢ်ထီၣ်ထီသ့ၣ်တဖၣ်အပူၤလီၤ. အဝဲန့ၣ်လီၤ. ဒီးဖဲန့ၣ်ဒီးပသ့ၣ်ညါအီၤလၢအဝဲမ့ၢ်စီၤပၤလၢအံၣ်စရ့လး တၢ်ဃုထၢအီၤ လီၤတံၢ်လီၤဆဲး, အဝဲန့ၣ်မ့ၢ်ဒၣ်စီၤပၤစီၤၡလိၤမိၣ်လီၤ. အဝဲဘၣ်ပၢဝဲဒၣ်ပှၤအံၣ်စရ့လးဖိ ဒီဒူၣ်ညါ, ပကတဲတမံၤဖဲပှၤအံၣ်စရ့လးဖိတဒူၣ်အဂီၢ်န့ၣ် တစှၤဘၣ်, အဝဲကိးဝဲဒၣ်လၢပှၤဂီၢ်မုၢ်, ပမ့ၢ်ဖးဝဲ လံာ် 1 စီၤပၤအဆၢဒိၣ် 3 အဆၢဖိ 8 န့ၣ်, ပှၤဖးန့ၢ်ဧါ တဂၤဂၤကအိၣ်ဧါ. 1 စီၤပၤ အဆၢဒိၣ် 3 အဆၢဖိ 8. ဒီးနခ့နပှၤအိၣ်ဝဲလၢနပှၤဂီၢ်မုၢ်လၢနဃုထၢအီၤအသးကံၢ်ပူၤ, ပှၤဂီၢ်မုၢ်ဖးဒိၣ်လၢပှၤဂံၢ်အီၣ်ဒွးအီၤတသ့ဘၣ်, လၢအအိၣ်အါကဲၣ်ဆိးအဃိန့ၣ်လီၤ. မ့ၢ်, ပကတဲတမံၤ နကဘၣ်ပၢပှၤဂီၢ်မုၢ်ဝဲအံၤန့ၣ် တညီဘၣ်နီၤ, တစှၤဘၣ်, ပှၤဂံၢ်အီၣ်ဒွးအီၤတသ့ဘၣ်. အဝဲန့ၣ်မ့ၢ်တၢ်လၢစီၤၡလိၤမိၣ်အတၢ်အိၣ်မူအိၣ်ဂဲၤလၢ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ပှၤဂီၢ်မုၢ်သ့ၣ်တဖၣ်, ကဲပမ့ၢ်ကဲအခိၣ်, ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်န့ၣ်အသိးန့ၣ် ပကမၤဒ်လဲၣ်, ပဆိကမိၣ်မးနီၤ, ပကမၤဒ်လဲၣ်. အဝဲန့ၣ်ဖဲ မံမီၢ်တၢ်အဖၢမုၢ်, ကစၢ်ယွၤမၢလၢ ပကတဲတမံၤလၢဃ့တၢ်လၢအီၤတမံၤမံၤ, ဃ့တၢ်လၢအီၤ ဖဲနဒိၣ်ဘၣ်န့ၣ်ဃ့, ဘၣ်ဆၣ်သနာ်က့ဒီး အဝဲကတိၤတၢ်ဒီးကစၢ်ယွၤ တချုးလၢအဃ့ဒံးဘၣ်န့ၣ် ကတိၤတၢ်ဝဲ ဘၣ်မၤဒ်လဲၣ် ဘၣ်လဲၤဒ်လဲၣ်အဂ့ၢ်အကျိၤလီၤ. ဖဲအံၤန့ၣ် အဝဲတဲဝဲဒၣ် တၢ်လိၣ်ဘၣ်ဝဲဒၣ်တၢ်သူၣ်စၢ်သးစၢ်, 1 စီၤပၤအဆၢဒိၣ် 3 အဆၢဖိ 9 န့ၣ်, တၢ်သူၣ်စၢ်သးစၢ်အသးဖဲန့ၣ် အလိၣ်ဘၣ်ဝဲဒၣ် မၤသးဒ်န့ၣ်ဒီး ဟ့ၣ်လီၤနခ့နပှၤအသူၣ်ဆးသးဆး, ဒ်သိးကစံၣ်ညီၣ်နပှၤဂီၢ်မုၢ်, ဒ်သိးကနီၤဖးတၢ်ဂ့ၤဒီးတၢ်အၢအဆၢန့ၣ်တက့ၢ်. အဂ့ၢ်ဒ်အံၤ, မ့ၢ်မတၤကစံၣ်ညီၣ်ပှၤဂီၢ်မုၢ်ဖးဒိၣ်အံၤကသ့တဂၤလဲၣ်. မ့ၢ်နီၤ, မတၤတဂၤလၢကစံၣ်ညီၣ်ဝဲနပှၤဂီၢ်မုၢ်ဖးဒိၣ်အံၤသ့တဂၤ, မ့ၢ်ဧါ, ပှၤဂီၢ်မုၢ်ဖးဒိၣ်အံၤသ့တဂၤ, ဟ့ၣ်ယၤတၢ်သူၣ်စၢ်သးစၢ် ထဲန့ၣ်လီၤဃ့ဝဲ, အဝဲန့ၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢအဝဲဃ့တၢ်လၢကစၢ်ယွၤအအိၣ်န့ၣ်, ပမ့ၢ်ဘၣ်ကဲန့ၣ် ကဲပကဲစီၤပၤလံ, ပကဲဝဲဒၣ်အဒိန့ၣ် တၢ်အိၣ်ဖှိၣ်အခိၣ်အနၢ်လံ, ပဘၣ်ဆၢတဲာ်တၢ်တီတီလိၤလိၤ, ပဆၢတဲာ်တၢ်မ့ၢ်တဘူၣ်ဘၣ်န့ၣ် ပမၤတၢ်တသ့ဘၣ်, ပတဲတီတီလိၤလီၤ. ပမ့ၢ်ဆၢတဲာ်တၢ်လၢကဒံကဒါန့ၣ် တကြၢးပမၤဒ်န့ၣ်အသိးဘၣ်. ဖဲအံၤန့ၣ် တၢ်ဆၢတဲာ်တၢ်တီတီလိၤလိၤလၢ စီၤပၤစီၤၡလိၤမိၣ်ဆၢတဲာ်ဝဲတၢ်ဂ့ၢ်တၢ်ကျိၤအိၣ်ဝဲတခါန့ၣ်လီၤ. ပှၤဃဲသဲမုၣ်ခံဂၤအဂ့ၢ်အကျိၤလီၤ. တပာ်အါ ပကတဲတမး ပှၤဃဲသဲမုၣ်အဃိ ပတမၤန့ၢ်တၢ်ဘၣ် တသ့ဘၣ်. ပှၤဝဲန့ၣ် ပှၤဃဲသဲမုၣ်ဒၣ်လဲာ်န့ၣ် အဲၣ်ဖိ, အဲၣ်ဖိလီၤတံၢ်လီၤဆဲးလီၤ. မ့မ့ၢ်ပဝဲဒၣ်န့ၣ် ပတလိၣ်တဲလီၤဘၣ်, ပအဲၣ်ပဖိပလံၤလီၤတံၢ်လံ. လၢတၢ်န့ၣ်အဃိတၢ်ဒီးန့ၣ် ဖဲန့ၣ်န့ၣ် အစံၣ်ညီၣ်တၢ်တီတီလိၤလိၤ, အခီပညီန့ၣ်ဒ်လဲၣ်, ဖဲပှၤခံဂၤ, ပှၤခံဂၤန့ၣ်ဟဲ စံးလီၤသးလၢ ယဖိ, မ့ၢ်ဘၣ်, ယဖိ, ယဖိမ့ၢ်ဘၣ် ယဖိလိၣ်ဘၣ်တဂၤန့ၣ်နီၤ, တဂၤဒီးတဂၤန့ၣ်တဲလီၤသးနီၤ, တမ့ၢ်ဘၣ်နဖိန့ၣ်သံလံ, တမ့ၢ်ဘၣ်နဖိန့ၣ်သံ, ယဖိန့ၣ်မူ, မ့ၢ်ဘၣ်နဖိန့ၣ်အသံတဂၤ ယဖိန့ၣ်အမူတဂၤ, တဲလီၤဃိလီၤသး okay စီၤပၤတဲလီၤ မ့မ့ၢ်ကဲန့ၣ်န့ၣ်ဘၣ်လံနီၤ, လၢတၢ်န့ၣ်အဃိဒီး ကဲ, နဖိမ့ၢ်သံဒီး မ့ၢ်ဧါ ကဲ မ့မ့ၢ်ဒ်န့ၣ်ဂ့ၤလံ စီၤပၤတဲ, ပတဲဖးက့ၤက့ၤ, ဟ့ၣ်လီၤတဂၤဒီးပှၤ, မ့ၢ်ဖိ, မ့ၢ်မိၢ်နီၢ်ကီၢ်တဂၤလၢကအဲၣ်ဖိလီၤမ့ၢ်ဧါ, လီၤတံၢ်လီၤမ့ၢ်နီၤ, မိၢ်နီၢ်ကီၢ်တဂၤန့ၣ် သးကညီၤဝဲလီၤ, တဲဒၣ်တလိၣ်မၤဒ်န့ၣ်ဘၣ်, ဟ့ၣ်လီၤကွံာ်စၢ်အီၤ, ဟ့ၣ်လီၤကွံာ်အီၤ အဝဲတဂၤန့ၣ်တဲတလိၣ်ဟ့ၣ်ယၤဘၣ်, နဖိမ့ၢ်ဂ့ၤ ယဖိမ့ၢ်ဂ့ၤ, မၤဝဲခံကုာ်လီၤ, ပတဲဖးစ့, မ့မ့ၢ်လၢပဖိပလံၤသ့ၣ်တဖၣ်လၢအိၣ်လၢတၢ်အိၣ်ဖှိၣ်ပူၤန့ၣ် ပအဲၣ်အီၤကိးဂၤဒဲးလီၤ, လီၤတံၢ်လီၤနီၤ, လၢတၢ်န့ၣ်အဃိဒီးပဘၣ်သ့ၣ်ညါလီၤ, ပကဲထီၣ်ခိၣ်နၢ်, ပကမၤတၢ်မ့ၢ်တၢ်တီလၢ ပှၤဂီၢ်မုၢ်သ့ၣ်တဖၣ်အမဲာ်ညါ, ပကတဲနၤပှၤဂီၢ်မုၢ်နီၤ, ပကတဲလၢမၤလၢတၢ်အိၣ်ဖှိၣ်ဖိသ့ၣ်တဖၣ်အမဲာ်ညါ, အဝဲန့ၣ်ပကဲခိၣ်နၢ်န့ၣ် အရ့ဒိၣ်ကတၢၢ်လီၤ. ပမ့ၢ်ကွၢ်က့ၤဖဲစီၤၡလိၤမိၣ်အတၢ်ဆၢတဲာ်ဒၣ်ဖဲန့ၣ် 1 စီၤပၤအဆၢဒိၣ် 3 အဆၢဖိ 27 န့ၣ်, ဖးန့ၢ်ယၤဖဲန့ၣ်တစဲးဖိ, အတဲဝဲဒ်လဲၣ်, စီၤပၤတဲဝဲ ဒီးစီၤပၤစံးဆၢတၢ်ဒီးစံးဝဲဒၣ်, ဟ့ၣ်လီၤအီၤလၢဖိသၣ်လၢအမူဝဲတက့ၢ်, ဒီးမၤသံအီၤလ့ၤတက့ၢ်တဂ့ၤ, အဝဲဒၣ်န့ၣ်မ့ၢ်အမိၢ်လီၤ. မ့ၢ်နီၤ, အမိၢ်တဂၤန့ၣ် သးကညီၤဝဲအဖိကသံဘၣ်ဖုးလီၤ. သးကညီၤဝဲစီၤၡလိၤမိၣ်သ့ၣ်ညါဝဲအတၢ်ကူၣ်သ့ဟဲဖဲလဲၣ်န့ၣ်လီၤ. လၢတၢ်န့ၣ်အဃိတုၤမ့ၢ်လၢအမၤဝဲဒ်န့ၣ်ဘျီန့ၣ်, ပှၤအံၣ်စရ့လးဖိသ့ၣ်တဖၣ်န့ၣ် ပျံၤတၢ်ဖုးတၢ်ဖဲန့ၣ်နီၤ, ပှၤတဂၤအိၣ်ဒီးတၢ်ကူၣ်သ့နီၤ, လၢတၢ်န့ၣ်အဃိတၢ်ဒီး ပတဲဝံၤလံ, ပကဲထီၣ်ခိၣ်နၢ်လၢတၢ်အိၣ်ဖှိၣ်ပူၤန့ၣ် ပတဘၣ်လိၣ်မၤတၢ်ကဒံကဒါဘၣ်, ပဘၣ်ဆၢတဲာ်တၢ်တီတီလိၤလိၤ, ပတဘၣ်ပျံၤတၢ်ဖုးတၢ်ဘၣ်. အန့ၣ်မးဒီး မတၤတဂၤအလၤကပီၤကအိၣ်ဖျါလဲၣ်, ယွၤအလၤကပီၤကအိၣ်ဖျါန့ၣ်လီၤ. အဝဲန့ၣ်ပသမၢအီၤအလီၢ်တအိၣ်ဘၣ်, ပသမၢအီၤအလီၢ်တအိၣ်ဘၣ်. ကဲ ပကလဲၤလၢအဂၤတခါ, လၢနီၢ်အ့စတၢၤအကိပူၤန့ၣ် နီၢ်အ့စတၢၤအဆၢဒိၣ် 4 တုၤလီၤလၢအဆၢဒိၣ် 7 န့ၣ် ဖးထီညါ, ဘၣ်ဆၣ်က့ ပတတဲခဲလၢာ်ဘၣ်, ပကမၤဖုၣ်ဖုၣ်ကိာ်ဖိလီၤ. ပကတဲတမံၤဖဲအံၤန့ၣ် ပှၤဒီ, ပကတဲတမံၤလၢ ပှၤခံဂၤအကတိၤတၢ်, ပှၤခံဂၤန့ၣ် မၤသကိးတၢ် လီၤတံၢ်လီၤဆဲးလီၤ. ပကတဲဒၣ် အဝဲတဂၤမ့ၢ်မၢန့ၣ် အဝဲတဂၤမၤဝဲ, အဝဲတဂၤမ့ၢ်မၢန့ၣ် တၢ်တခါလၢယမၤတသ့ဘၣ် အဝဲက့ၤဆဲးကျိးက့ၤဝဲ, ဆဲးကျိး အဝဲတဂၤတဲ မ့ၢ်တၢ်န့ၣ် နပူၤဖျဲးတသ့ဘၣ်, နသ့ၣ်ညါလီၤနသးလီၤ, နကဲ, နဟဲဖဲလဲၣ်, နဒူၣ်နထၢအိၣ်ဖဲလဲၣ် မ့ၢ်ဧါ, အဝဲတဂၤန့ၣ်တဲဝဲဒ်န့ၣ် တဂၤဒီးတဂၤန့ၣ်နီၤ ပာ်ကဲလိာ်သးဒီးကတိၤတၢ် ဖးသ့ၣ်ညါနီၤ, ဖးသ့ၣ်ညါ ပာ်ကဲလိာ်သးကတိၤတၢ်ဖးသ့ၣ်ညါနီၤ. ဖဲအံၤန့ၣ် ပကတဲတမံၤလၢ စီၤမၤတကဲး, စီၤမၤတကဲး, ဖဲန့ၣ်န့ၣ် ပကတဲတမံၤလၢ နီၢ်အ့စတၢ်န့ၣ် မၢလီၤတၢ်, စီၤမၤတကဲးအီၤလၢ, စီၤမၤတကဲးအီၤလၢအဝဲတဲဝဲဒၣ် နီၢ်အ့စတၢ်န့ၣ် နဘၣ်မၤတၢ်ဝဲအံၤလီၤ, ဝဲအံၤလီၤ. ဘၣ်ဆၣ်သနာ်က့ဒီး အဝဲန့ၣ် စီၤမၤတကဲး, နီၢ်အ့စတၢ်က့ၤစံးဆၢဝဲန့ၣ်နီၤ ပမ့ၢ်တဲတမံၤန့ၣ် မၤတသ့ဘၣ်, ပကတဲတမံၤ တၢ်ကတီၢ်ဝဲန့ၣ် ကလဲၤဒ်လဲၣ်, ပကတဲတမံၤနီၤ မၤတဘူၣ်ဘၣ်, ပကတဲတမံၤနီၤ, ပကလဲၤလၢစီၤပၤမဲာ်ညါအိၣ်ဒီးတၢ်သိၣ်တၢ်သီ ပကသံမ့ၢ်ဧါ, ပမၤတဘူၣ်ဘၣ်, မၤတသ့ဘၣ်, မၤတကဲဘၣ်, ပကတဲတမံၤ အမၢလီၤက့ၤဝဲ, အဟ့ၣ်လီၤက့ၤဝဲ အဖါတံၢ်ဒ်န့ၣ် ဟ့ၣ်လီၤက့ၤဝဲ. ဘၣ်ဆၣ်သနာ်က့ဒီး ဖဲအံၤန့ၣ် စီၤမၤတကဲးအတၢ်ကတိၤဒိန့ၣ် အိၣ်ဝဲဖဲအံၤလီၤ. ဖးန့ၢ်အဖဲန့ၣ်နီၤ, ပကတဲတမံၤလၢ နီၢ်အ့စတၢ်အဆၢဒိၣ် 4 အဆၢဖိ 13, 14 န့ၣ် ဖးန့ၢ်အတစဲးဖိန့ၣ်နီၤ, ပကလဲၤကွၢ်ဖဲန့ၣ်တစဲးဖိ, ဒိကနၣ်အီၤ ဒီးစီၤမၤတကဲးမၢပှၤစံးဆၢနီၢ်အ့စတၢ်, နကပူၤဖျဲးလၢစီၤပၤအဟံၣ်ပူၤ, ညီနုၢ်ပှၤယူဒၤဖိခဲလၢာ်တက့ၢ်န့ၣ်, ဆိကမိၣ်လၢနသးကံၢ်ပူၤတဂ့ၤ. အဂ့ၢ်ဒ်အံၤ, ဖဲအဆၢကတီၢ်န့ၣ် နမ့ၢ်အိၣ်ဘှီၣ်ကလာ်သပှၢ်တၢၢ်ဒီး, တၢ်မၤပူၤဖျဲးတၢ်ဒီးတၢ်ပူၤဖျဲးကအိၣ်ထီၣ်လၢပှၤယူဒၤဖိအဂီၢ်လၢအလီၢ်တပူၤဒၣ်လီၤ. မ့မ့ၢ်နဲဒၣ်ဒီးနပၢ်အပှၤဟံၣ်ဖိကတုၤလၢတၢ်ဟးဂီၤလီၤ. ဒီးနဟဲထီၣ်လၢဘီမုၢ်အလီၢ်လၢအဆၢအကတီၢ်အံၤအဂီၢ်ဧါန့ၣ်, မ့ၢ်မတၤသ့ၣ်ညါတဂၤလဲၣ်. မ့ၢ်, အဝဲန့ၣ်လီၤနီၤ ပကတဲဒ်မးလၢ ပကဲထီၣ် ပအိၣ်လၢတၢ်ဖီခိၣ်မးနီၤ ပအိၣ်လၢတၢ်ဖီခိၣ် ပကဘၣ်မၤတၢ်န့ၣ် ကဲ ပမ့ၢ်တမၤဘၣ်န့ၣ် စီၤမၤရကဲတဲဝဲဒၣ်လီၤတံၢ်လီၤဆဲးလီၤနီၤ နမ့ၢ်တမၤဘၣ်န့ၣ် တၢ်အုၣ်က့ၤခီၣ်က့ၤ ကဟဲလၢအဂၤကျဲဂၤတဘိ လၢတၢ်န့ၣ် နမ့ၢ်တမၤဘၣ်မးနီၤ နမ့ၢ်အိၣ်ဘီၣ်ကလာ် ပကတဲ နမ့ၢ်အိၣ်ဘီၣ်ကလာ် နမ့ၢ်တတဲတၢ်ဘၣ်န့ၣ် ကဟဲလၢအဂၤတဘိ ကျဲအဂၤတဘိမ့ၢ်ဟဲန့ၣ် နပှၤဟံၣ်ဖိန့ၣ် လွဲလံ လီၤတံၢ်လီၤဆဲးလီၤနီၤ. ပကတဲတ့ၢ်မးလၢ တၢ်အိၣ်ဖှိၣ်ပူၤန့ၣ် ပမၤတမုာ်ဘၣ်, နမၤတမုာ်ဘၣ်, တမုာ်လၢၤဘၣ်, တလိၣ်ဘၣ်, ကျဲအဂၤတဘိအိၣ်ဒံးလီၤ. အဝဲန့ၣ်ကျဲအဂၤတဘိမ့ၢ်အိၣ်န့ၣ် အဝဲန့ၣ် ပဝဲသ့ၣ်တဖၣ်န့ၣ် ပကလွဲလီၤ. အဝဲန့ၣ် ပကျဲပူၤကပူၤသ့ၣ်တဖၣ်န့ၣ် ပကကျဲဖဲန့ၣ်လီၤ. ဒ်သိးန့ၣ် ပကြၢးပာ်သူၣ်ပာ်သးတၢ်ဂ့ၢ်တခါန့ၣ်လီၤ. ကဲ အဝဲအံၤဒီးတၢ်မၤသးဒ်န့ၣ်အဃိတၢ်ဒီး ပကတဲမး နီၢ်အ့စတၢ်န့ၣ် မၢလီၤတၢ်, မၢလီၤတၢ်ဘျီန့ၣ် စီၤမၤရကဲမၤဝဲဒ်လဲၣ်. အဆၢဖိ 15, 16 န့ၣ် ဖးကွၢ်ဖဲန့ၣ်နီၤ, စီၤမၤရကဲမၤဝဲဒ်လဲၣ်. အဝဲန့ၣ်ပကထံၣ်ဘၣ်ဖဲန့ၣ်. ဒီးနီၢ်အ့စတၢ်မၢပှၤစံးဆၢစီၤမၤရကဲ, လဲၤဒုးအိၣ်ဖှိၣ်ရိဖှိၣ်ကယဲၢ်ပှၤယူဒၤဖိလၢ ပှၤထံၣ်န့ၢ်အီၤလၢ ၡူၡၣ်အပူၤခဲလၢာ်, ဒီးဒုၣ်တၢ်အီၣ်တၢ်အီလၢယဂီၢ်တက့ၢ်. မုၢ်သၢနံၤအတီၢ်ပူၤန့ၣ်, လၢမုၢ်ဆါဂ့ၤဂ့ၤ လၢမုၢ်နၤဂ့ၤဂ့ၤ အီၣ်တၢ်တဂ့ၤ, ဒီးအီတၢ်တဂ့ၤ, ယဲဒၣ်စ့ၢ်ကီးဒီးယဖိသၣ်ပိာ်မုၣ်တဖၣ် ပကဒုၣ်တၢ်အီၣ်ဒ်န့ၣ်လီၤ. ဒီးဒ်န့ၣ်အသိး ယကလဲၤနုာ်ဆူစီၤပၤအအိၣ် လၢအတဒံဘၣ်တၢ်မၤလိာ်အသိးဘၣ်, ဒီးယမ့ၢ်ဟးဂီၤဒီးယကဟးဂီၤလီၤ. မ့ၢ်, ဒ်သိးနကီးနီၢ်ကစၢ်ဒၣ်ဝဲန့ၣ် ဘၣ်ဆၢတဲာ်လီၤက့ၤသးလီၤ. ဒ်သိးနကီး တၢ်ဝဲအံၤ ယသံမ့ၢ်ဂ့ၤ, ယမူမ့ၢ်ဂ့ၤန့ၣ် ယကလဲၤလီၤ. ဒ်သိးနကီးန့ၣ် ဃ့ဝဲတၢ်မၤစၢၤလၢ ပှၤဂီၢ်မုၢ်ကဃ့ဘါထုကဖၣ်န့ၢ်တၢ်လၢအဂီၢ်, ဒီးပှၤခဲလၢာ်ကဃ့ဘါထုကဖၣ်န့ၢ်တၢ်လၢအဂီၢ်, ဒီးအနီၢ်ကစၢ်ဒၣ်ဝဲစ့ၢ်ကီးန့ၣ် ကဒုၣ်တၢ်အီၣ်ဒီးကဃ့ဘါထုကဖၣ်တၢ်, အနီၢ်ကစၢ်ဒၣ်ဝဲမၤဝဲ, မၢပှၤမၤ ပှၤဃ့န့ၢ်အီၤစ့ၢ်ကီး, အနီၢ်ကစၢ်ဒၣ်ဝဲသံမ့ၢ်ဂ့ၤ မူမ့ၢ်ဂ့ၤန့ၣ် ကလဲၤလီၤ, ကမၤသပှၢ်ကတၢၢ်လီၤ. လၢတၢ်န့ၣ်အဃိတၢ်ဒီး ပကြၢးပာ်သူၣ်ပာ်သးလၢပတၢ်အိၣ်မူပူၤနီၤ, တၢ်ကီတၢ်ခဲ ပကတဲမး မ့ၢ်ဘၣ်ကွၢ်ဆၢၣ်မဲာ်အဖၢမုၢ်ဒၣ်လဲာ်န့ၣ် ပဘၣ်ဆၢတဲာ်လီၤပကစၢ်သးလီၤ. ပကမၤဒိၣ်ထီၣ်လဲၤထီၣ်တၢ်အိၣ်ဖှိၣ်ဝဲအံၤလီၤ. ပကမၤဂ့ၤထီၣ်တၢ်အိၣ်ဖှိၣ်ဝဲအံၤလီၤ. ပကဂုာ်ကျဲးစၢးသပှၢ်ကတၢၢ်လီၤ. တၢ်ကီတၢ်ခဲအိၣ်ထဲလဲၣ်ထဲလဲၣ်, မၢပှၤဃ့ဘါထုကဖၣ်တၢ်မ့ၢ်အါ, လၢတၢ်န့ၣ်အဃိတၢ်ဒီးမၤသကိးလဲၤသကိး, လၢတၢ်န့ၣ်အဃိတၢ်ဒီး အဘျုးအိၣ်ဝဲ ကကဲထီၣ်လိၣ်ထီၣ်စ့ၢ်ကီးလီၤ. အဖဲအံၤန့ၣ် စီၤမၤရကဲ မၤဝဲ ဒ်ကယဲၢ်တၢ်လၢပကတဲတမးလၢ ကယဲၢ်တၢ်လၢ နီၢ်အ့စတၢ်စံးဘၣ်အီၤခဲလၢာ်ခဲဆ့လီၤနီၤ. လၢခံက့ၤန့ၣ် ပသ့ၣ်ညါလၢတၢ်ထူၣ်ဖျဲးအိၣ်ထီၣ်ဝဲဒၣ်လၢတၢ်ဂ့ၢ်တၢ်ကျိၤဝဲအံၤနီၤ. လၢတၢ်န့ၣ်အဃိတၢ်ဒီး ပတတဲအါတဲစှၤလၢၤဘၣ်, ပသ့ၣ်ညါပာ်တၢ်ဂ့ၢ်တၢ်ကျိၤဝဲအံၤဖးအါစ့ၢ်ကီးလံ. ပကလဲၤလၢစီၤဒၤနံးယ့လးအတၢ်အိၣ်မူအူဂဲၤ 10 ဖိနီၤ. စီၤဒၤနံးယ့လးအဆၢဒိၣ်ပကတဲမး 2 အဆၢဖိ 14, 23 န့ၣ် ဘၣ်ဆၣ်သနာ်က့န့ၣ် ဖဲအံၤန့ၣ် တၢ်မံမီၢ်တခါဘၣ်ဃးလၢစီၤပၤနဘူၤကၤန့စၢ် အနီၢ်ကစၢ်ဒၣ်ဝဲအမံမီၢ်တၢ်န့ၣ် ဘၣ်ယိၣ်ဘၣ်ဘီဝဲဒၣ်ပှၤကူၣ်တၢ်သ့နီၤ, ပှၤကူၣ်ဘၣ်ကူၣ်သ့သ့ၣ်တဖၣ် ခဲလၢာ်ခဲဆ့လီၤဘၣ်လၢတၢ်သံန့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤအဃိသတးဒီးန့ၣ် ပကတဲတမးလၢ အဝဲအံၤန့ၣ် ပှၤတဂၤအိၣ်ဒီးတၢ်ကူၣ်သ့ကိးဒၣ် စီၤအၤရယိၤ, ပှၤတဂၤန့ၣ် အဝဲလဲၤမၤသံပှၤဘူၣ်လိာ် လၢပှၤဘူၣ်လိာ်ပှၤကူၣ်တၢ်သ့တဖၣ်န့ၣ် မၤဝဲဒီးတၢ်ကူၣ်သ့, တၢ်ကူၣ်သ့. လၢတၢ်န့ၣ်အဃိတၢ်ဒီးန့ၣ် ဖဲအံၤန့ၣ် စီၤဒၤနံးယ့လးန့ၣ် လဲၤကတိၤတၢ်ဒီးစီၤပၤ, ဘၣ်မနုၤလၢစီၤဒၤနံးယ့လးလဲၤကတိၤတၢ်ဒီးစီၤပၤလဲၣ်. စီၤပၤအတၢ်ကတိၤအံၤဖျဲၣ်မးလဲၣ်, စီၤပၤတဂၤအံၤန့ၣ် မၤတၢ်ချ့တဘၢဘၢအံၤဘၣ်မနုၤလဲၣ်, တၢ်ဂ့ၢ်ကီအိၣ်မနုၤလဲၣ်. ပကတဲတမးလၢ တၢ်အိၣ်ဖှိၣ်ပူၤစ့ၢ်ကီး တၢ်ဂ့ၢ်ကီမ့ၢ်အိၣ်ဒ်န့ၣ်အသိးန့ၣ် ဘၣ်မနုၤအဃိတၢ်ဂ့ၢ်ကီအိၣ်ဝဲအံၤလဲၣ်. ကဲ ပကဃုသ့ၣ်ညါ ဒီးပကဃုနၢ်ပၢၢ် ဒီးပကစံးကတိၤတၢ်, ပမ့ၢ်ဘၣ်ဃ့ဝံသးစူၤလိာ်သးဒီး ဃ့ဝံသးစူၤလိာ်သးတဂၤဒီးတဂၤ, တဲလိာ်သးတၢ်မ့ၢ်နီၤ, တဂၤဒီးတဂၤမ့ၢ်တဘၣ်ဂီၤလီၤဖီၣ်ဒ့ဘၣ်န့ၣ် အဝဲန့ၣ် ပကတဲစီၤပၤဒီး ပှၤကူၣ်ဘၣ်ကူၣ်သ့လၢအဖီလာ်ဒုးတဘၣ်ဂီၤလိာ်သးဘၣ်. ဖဲန့ၣ်ပှၤအိၣ်ဝဲတၢ်ဘၢၣ်စၢၤတဂၤလၢ စီၤဒၤနံးယ့လးလၢလဲၤကတိၤတၢ်န့ၣ် ဖးဘူၣ်ညါ လၢတၢ်လၢပကြၢးပာ်သူၣ်ပာ်သးလၢတၢ်ဂ့ၢ်တခါအံၤအဖီခိၣ်စ့ၢ်ကီးလီၤ. ပကစံးလၢတၢ်ဂ့ၢ်မနုၤတမံၤလဲၣ်. ဖဲအံၤဒီးပကထံၣ်ဘၣ်လၢစီၤဒၤနံးယ့လးန့ၣ် လဲၤဃ့ကညး တဲဝဲဒၣ်ဟ့ၣ်လီၤအီၤလၢတၢ်ဆၢကတီၢ် တၢ်ကဖးဝဲအဒိၣ်အယိာ်, တၢ်ကဖးဝဲအဒိၣ်အယိာ်လၢစီၤပၤအမဲာ်ညါ ဒီးပမ့ၢ်ဘၣ်တဲန့ၣ် အတမၤထဲတဂၤဘၣ်. အဝဲဘိးဘၣ်သ့ၣ်ညါဝဲအသကိးသၢဂၤ, အသကိးသၢဂၤ ဘိးဘၣ်သ့ၣ်ညါဝဲ, ဒီးအတဲဝဲဒၣ်တၢ်ကတိၤအိၣ်ဝဲတထံၣ် လၢပကတဲဒ်မးလၢ စီၤဒၤနံးယ့လးအဆၢဒိၣ် 2 အဆၢဖိ 18 န့ၣ် ဖးကွၢ်ဒ်န့ၣ်. စီၤဒၤနံးယ့လးအဆၢဒိၣ် 2 အဆၢဖိ 18 န့ၣ်, ဒ်သိးအကဃ့လၢမူခိၣ်ကစၢ်အတၢ်သးကညီၤလၢတၢ်အိၣ်ခူသူၣ်တမံၤမံၤအံၤအဂ့ၢ်, လၢပှၤသုတမၤဟးဂီၤစီၤဒၤနံးယ့လးဒီးအဂီၢ်မး အိၣ်ဒီးဘၤဘူလိၣ်အပှၤကူၣ်တၢ်သ့အဂၤတဖၣ်တဂ့ၤလီၤ. အဝဲဂုာ်ကျဲးစၢးဒၣ်န့ၣ် တမ့ၢ်ထဲတဂၤဘီဘၣ်, အနီၢ်ကစၢ်ဒၣ်ဂၤဘီ, လၢဘၤဘူလိၣ်ဒီတဘ့ၣ်ညါအပူၤ ပှၤကူၣ်တၢ်သ့သ့ၣ်တဖၣ်, ဒီးပကတဲဒ်မးလၢ ဒ်သိးအသမူသကိးသ့ၣ်တဖၣ်ကပူၤဖျဲးဝဲခဲလၢာ်ခဲဆ့ဂီၢ်, ဒီးတမၤဝဲလၢကစၢ်တဂၤဘီဘၣ်. လၢတၢ်န့ၣ်အဃိဒီး ပကြၢးပာ်သူၣ်ပာ်သးတၢ်ဂ့ၢ်ဝဲအံၤ, ပကမၤတၢ်န့ၣ် ပကမၤလၢပကစၢ်တဂၤဂီၢ် ပတမၤဘၣ်. ပဘၣ်ကွၢ်စိတၢ်လၢတၢ်အိၣ်ဖှိၣ်ဒီတဖုအဂီၢ်လီၤ. လၢတၢ်န့ၣ်အဃိတၢ်ဒီးန့ၣ် ပဃ့ဘါထုကဖၣ်တၢ်, ပလဲၤတၢ်, ပမၤတၢ်, ပတကွၢ်တၢ်လၢပှၤတဂၤဂီၢ်ဘၣ်, ပကကွၢ်တၢ်လၢတၢ်အိၣ်ဖှိၣ်ဒီတဖုအဂီၢ်လီၤ. လၢတၢ်န့ၣ်အဃိတၢ်ဒီး ပကြၢးဆိကမိၣ်ပဲာ်ထံနီၤဖး တၢ်ဂ့ၢ်သ့ၣ်တဖၣ်အံၤလီၤ. လၢခံက့ဒီးစီၤဒၤနံးယ့လးန့ၣ် အဒိးန့ၢ်ဘၣ်ဝဲလီၤ. ဒ်အဝဲမုၢ်လၢ်တၢ် ဃ့တၢ်လၢကစၢ်ယွၤအသိးန့ၣ် တၢ်ဒုးလီၣ်ဖျါန့ၢ်အီၤ, ပမ့ၢ်စဲးဖးဖဲအမဲာ်ညါန့ၣ် ပထံၣ်အီၤသ့ၣ်ညါစ့ၢ်ကီးလီၤ. ဒီးဖဲအံၤန့ၣ် ပကလဲၤလၢတၢ်ကတိၤလၢခံတစဲးဖိ, တၢ်ကတိၤလၢခံတစဲးဖိ, ပအဲၣ်ဒိးကတိၤတၢ်ဘၣ်ဃးလၢ စီၤပီလူးအတၢ်ကတိၤ တစဲးတမှဲၤဖိ လၢကတိၤတၢ်ဒီးပှၤကလီးစဲဖိသ့ၣ်တဖၣ်, အဝဲကတိၤတၢ်ဒ်လဲၣ်, ဒီးအဝဲဟ့ၣ်ကစးထီၣ်တၢ်ဒ်လဲၣ်, ပကဲခိၣ်နၢ်သ့ၣ်တဖၣ် ပကဘၣ်မၤဒ်လဲၣ်အဂ့ၢ်န့ၣ်လီၤ. လံာ်ကလီးစဲအဆၢဒိၣ် 3 ဆၢဖိ 12 တုၤလီၤလၢ 17 န့ၣ်, အဝဲတၢ်ကတိၤလၢခံတဲဘၣ်ပှၤဒ်အံၤလီၤ. မၤသးဒ်န့ၣ်ဒီး ဒ်ပှၤလၢယွၤဃုထၢအီၤပှၤစီဆှံ ဒီးပှၤလၢတၢ်အဲၣ်အီၤသ့ၣ်တဖၣ်အသိးန့ၣ်, ကူၣ်ထီၣ်သိးထီၣ်တၢ်သးကညီၤ, တၢ်မၤဂ့ၤတၢ်, တၢ်ဆီၣ်လီၤသး, တၢ်သးစူၤ, တၢ်ဝံသးစူၤသ့ၣ်တဖၣ်တက့ၢ်. ဝံသးစူၤလိာ်သုသးဒီး ပှၤအတၢ်ကမၣ်မ့ၢ်အိၣ်ဒီးပျၢ်လီၤသုသးတက့ၢ်. ဒ်ခရံာ်ပျၢ်သုအသိးန့ၣ် မၤသုဝဲဒ်န့ၣ်အသိးစ့ၢ်ကီးတက့ၢ်. တၢ်န့ၣ်တဖၣ်ခဲလၢာ်အဖီခိၣ် ကူၣ်ထီၣ်သိးထီၣ်တၢ်အဲၣ်တၢ်ကွံလၢအမ့ၢ်တၢ်လၢတၢ်ပှဲၤအပျံၤစၢဃာ်တၢ်န့ၣ်တက့ၢ်. မ်ခရံာ်အတၢ်ဃူတၢ်ဖိးပၢတၢ်လၢသုသးကံၢ်ပူၤတက့ၢ်. ဆူအဝဲန့ၣ်အပူၤ တၢ်ကိးက့ၤသုလၢနီတဂၤဃီအပူၤလီၤ. ဒီးကဲထီၣ်ပှၤစံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. မ်ခရံာ်အကလုၢ်ကထါ အိၣ်ဝဲဆိးဝဲလၢသုပူၤထူးထူးတီၤတီၤ, လၢတၢ်ကူၣ်သ့ကူၣ်ဘၣ်ခဲလၢာ်အပူၤဒီး သိၣ်လိသီလိသုသး, သိၣ်လိလိာ်သုသး, ဒီးသဆၣ်ထီၣ်လိာ်သုခံ လၢတၢ်စံးထီၣ်ပတြၢၤ, ဒီးတၢ်သးဝံၣ်, ဒီးတၢ်အုၣ်တၢ်ဘၣ်ဃးဒီးသးန့ၣ်, ဒီးသးဝံၣ်ထီၣ်ယွၤ, အိၣ်ဒီးတၢ်ဘျုးတၢ်ဖှိၣ်လၢသုသးကံၢ်ပူၤတက့ၢ်. ကယဲၢ်သုမၤတၢ်န့ၣ် လၢတၢ်ကတိၤမ့ၢ်ဂ့ၤ, လၢတၢ်မၤမ့ၢ်ဂ့ၤ, မၤတၢ်ခဲလၢာ်လၢကစၢ်ယ့ၣ်ၡူးအမံၤ, ဒီးစံးထီၣ်ပတြၢၤပၢ်ယွၤလၢအဝဲဒၣ်အသိးတက့ၢ်, အဃိတက့ၢ်, အသိးမ့ၢ်အဃိတက့ၢ်. လၢတၢ်န့ၣ်အဃိဒီး ပမၤတၢ်မၤန့ၣ် တမ့ၢ်လၢပဂီၢ်တမ့ၢ်ဘၣ်. ပမၤတၢ်မၤန့ၣ် ဒ်သိးဒီးယွၤအလၤကပီၤကအိၣ်ဖျါထီၣ်အဂီၢ်လီၤ. တၢ်အိၣ်ဖှိၣ်တဖုန့ၣ် ပမၤတၢ်မၤန့ၣ် ပမ့ၢ်မၤကမၣ်တၢ်တဂၤန့ၣ် ဒီတဖုလၢ်န့ၣ်လိၤဝဲလီၤ. လၢတၢ်န့ၣ်အဃိတၢ်ဒီးန့ၣ် ပကြၢးပာ်သူၣ်ပာ်သးလၢပတၢ်အိၣ်မူပူၤ, ပကလဲၤတၢ်လၢကျဲမ့ၢ်ကျဲတီ ကျဲတီလိၤ တၢ်ကီတၢ်ခဲအဖၢမုၢ်န့ၣ် ပကဘၣ်ဆၢထၢၣ်တၢ်လၢဒူဒူ, ပကဘၣ်ဆၢထၢၣ်ဒူဒူလီၤ. ပမ့ၢ်တဆၢထၢၣ်ဒူဒူဘၣ်လၢန့ၣ် ပတၢ်အိၣ်ဖှိၣ်ကဟးဂီၤ, ပပှၤကလုာ်ကဟးဂီၤ, ပဒူပထၢဖိကဟးဂီၤလီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်စံးဘျုးဘၣ် ဒိၣ်ခွါတၢ်ထီၣ်လၢတၢ်သးလၢအမူအဃိန့ၣ်လီၤ. ခဲအံၤပကလဲၤလၢတၢ်ထုကဖၣ်လၢအပှဲၤလၢပတၢ်အိၣ်ဖှိၣ်သရၣ်, ပတၢ်အိၣ်ဖှိၣ်အဟံၣ်ဖိဃီဖိတၢ်ပာ်ဖျါ တၢ်ထုကဖၣ် ဖိခွါဖိတၢ်ပာ်ဖျါလီၤဆီတအိၣ်ဘၣ်နီၤ, ကဲဝဲဒၣ်လၢတၢ်ထုကဖၣ်လၢဖံဖိဃီဖိမနုၤမနုၤ တကလုာ်နီၤ, လၢတၢ်လဲၤတၢ်က့ၤအကျါ, ဒီးနီၢ်ခိသ့ၣ်တဖၣ်န့ၣ် တၢ်ဘၣ်ယိၣ်ဘၣ်ဘီကျဲလဲၤလဲၤလီၤနီၤ. လိၣ်ဘၣ်တၢ်ထုကဖၣ်မး, မ့ၢ်ဖိသၢဂၤစ့ၢ်ကီး လိၣ်ဘၣ်တၢ်ထုကဖၣ်စ့ၢ်ကီးလီၤ. ဝံၤဖိခွါဒိၣ်လၢ ဆၢကိးတဂၤ, ကဲဝဲဒၣ်အိၣ်ယံၤလီၤမး, ဝဲဒၣ် ပထံၣ်ထွဲအခဲလၢာ်ဘၣ်အိၣ်ယံၤန့ၣ် အဆိက့သ့ၣ်တတဲဘၣ်ဝဲ အဃိသတးဒီး လိၣ်ဘၣ်တၢ်ထုကဖၣ်နီၤ. လၢခံမး ဆိက့ဝံၤမးတဲဝဲ, ဒီးပတဲအီၤ တတဲဘၣ်လဲၣ်, ဒီးတဲသ့ၣ် အိၣ်ဖးယံၤဖးယီၢ် တဘၣ်တဲဒၣ်တၢ်သကိးဒိၣ်ဘၣ် ကထံၣ်ဒီးဝံၤမး တဲဝဲဒ်န့ၣ်, ဒီးပလိၣ်ဘၣ်တၢ်ထုကဖၣ်အံၤမး ပကထံၣ် ပလဲၤကွၢ်အီၤတတုၤဘၣ်အဃိ, လိၣ်ဘၣ်တၢ်ထုကဖၣ်ပှဲၤ